ဘၣ်ဂီၤန့ၣ် ဟါလၢအဂ့ၤ တမူတကိး ပှၤဒံကိးဂၤနီၤ, နသ့ၣ်ဒီးတချုးလၢ ယလဲၤတုၤယ ဝံၤဒံဝံၤဒဲးဝဲဒီး တမူတကိးကိးဒံဂၤ သးပ့ၤနီၣ် like ဒီး share ဆၢယၤစ့ၢ်ကီးတက့ၢ်နီၤ, တနံၤညါဃီဒီး အဝဲဒၣ်ကဲဒၣ်ဒ်သိးလၢ ယတၢ်ဆိၣ်ဂ့ၤဟဲတခါနီၤ, ဒ်သိးလၢ အဝဲဒၣ်ကတဲလၢယဖိဒိၣ်ခွါတဂၤနီၤ, ပကကိးမးလၢခါဆူၣ်ဖိနီၤ, အအိၣ်လၢ USA နီၤ, Minnesota မ့ၢ်လၢအတၢ်လီၢ်လီၢ်န့ၣ် ယသးပ့ၤနီၣ်ယကိးတဘၣ်လၢၤဘၣ်နီၤ, နသ့ၣ်ဒုး အကမ့ၢ်ထံၣ်လီၤတကယၤဘၣ်လီၤနီၤ, အဃိသတးန့ၣ် အဝဲတၢလီၤက့ယဲၢ်မၢနီၤ, က့ယဲၢ်မၢနီၤ, အဝဲဒၣ် အကမၤဘူၣ်လီၤဝဲလၢဖၠါ သၢမၢနီၤ, အဝဲတခါဒီး အဝဲဒၣ် ဟ့ၣ်လီၤ ဖံသးပှၢ်နီၤ ယမိၢ်နီၤ, အဝဲ ဟ့ၣ်လီၤဝဲဒၣ်အကသံၣ်ပှ့ၤကပၢ်ပှ့ၤနီၤ, အဝဲဒၣ်တမၢ, ဒီးအိၣ်ကခါန့ၣ်ဒီး အဝဲဒၣ် ယဟ့ၣ်လီၤ စီၤဘီတနီၤ ယၤတနီၤနီၤ, ပနီၤက့ၤလိာ်သးဖဲန့ၣ်န့ၣ်နီၤ, အဃိသတးန့ၣ်ဒီး အဝဲဒၣ်တဂီၤညါဃီဒီး ဒ်သိးလၢ ဘူၣ်ဒီးစးထီၣ်ခီၣ်ထံးနီၤ, ပကမၤဘူၣ်စးထီၣ်ခီၣ်ထံးန့ၣ်ဒီး ယကလဲၤမၤဘူၣ်လၢအဝဲဒၣ်အစ့နီၤ, ဖိဒိၣ်ခွါအစ့နီၤ, နသ့ၣ်ယပာ်လီၤလၢဝံၤလံနီၤ, တၢ်မ့ၢ်န့ၣ်အဖျါလီၤဘၣ်, ဖဲအပူၤန့ၣ် အိၣ်ဝဲဒၣ်သၢမၢနီၤ, အဃိသတးန့ၣ် ယကလဲၤမၤဘူၣ်ဝဲဒီး အဝဲဒၣ်တဂီၤညါအံၤနီၤ, လၢပဖုသီခါဒီးတၢ်ဆၢကတီၢ်တအိၣ်ယံၤဘၣ်, နသ့ၣ်တဂီၤညါအံၤ ယဃ့န့ၢ်တၢ်ခွဲးတၢ်ယာ်နီၤ, လၢ အဝဲဒၣ် ပာ်လီၤဝဲဖဲနီၢ်သၢပနံးလွံၢ်ပနံးန့ၣ် အဝဲဒၣ်ယချုးလီၤနီၤ, ယကမၤန့ၢ်တၢ်ခွဲးတၢ်ယာ်ဖဲန့ၣ် ယကမၢဖုသီခါ ဟ့ၣ်ယၤတၢ်ဆၢကတီၢ်တစဲးဖဲန့ၣ်န့ၣ်နီၤ, အဃိသတးန့ၣ်ကဲ ဒီပုၢ်ဝဲၢ်တမုၢ်တကိးသ့ၣ်နီၤ, ပကလဲၤကွၢ်သကိးနီၤ. ပှၤဒီပုၢ်ဝဲၢ်သ့ၣ်နီၤ, အဝဲ ယဟဲထီၣ်တုၤလၢခိၣ်ခိၣ်န့ၣ်နီၤ, အဝဲပာ်တ့ၢ်ဘၣ်တၢ်လီၢ်, ဟဲတ့ၢ်ဘၣ်တၢ်လီၢ်ဝံၤလံနီၤ, ဝံၤတလၢာ်ဒံးအီၤမး ဘၣ်တ့ၢ်ဒိၣ်က့ၤဒီး တနံၤအဃိဒီး ပကစးထီၣ်ဝဲအခီၣ်ထံးနီၤ, 15 အသီနီၤ, 15 သီဘၣ်စးထီၣ်အခီၣ်ထံး လၢဂီၤန့ၣ်ဒုးဖၢပ့ၢ်လီၤနီၤ, အဝဲဒၣ်တနံၤပှၤတမှံၤတပျီၤလၢထံကီၢ်ဆၢကဟဲဟးအိၣ်ဒီးနီၤမးနီၤ, ကဟဲမၤဘူၣ်သကိးလၢပှၤနီၤ, အဝဲဒၣ် ယဟဲထီၣ် ပှၤဟဲထီၣ်နီတဂၤဒံးဘၣ်ဂီၤညါနီၤ, ခဲကိာ်ကဲး ကဘၣ်ခဲကိာ်ကဲးဘၣ်နီၤ, ကဟဲထီၣ်ခဲကိာ်, နသ့ၣ်နံၤညါဒုးဘၣ်မၤကဒီနံၤလီၤ, ပှၤတဲကတဲာ်ကတီၤထီၣ်ဘၣ်အလီၢ်နီၤ, ပှၤတဲဒၣ်ထိၣ်ဆံးဒံၣ်ဆံးမးနီၤ, ထိၣ်ဒိၣ်ဒီးဒံၣ်ဒိၣ်နီၤ, တၢ်မၤထီၣ်ဒိၣ်ဒိၣ်ဆံးဆံး, နသ့ၣ်တဆံးအီၤဘၣ်လီၤ ဖးဒိၣ်ပာ်နီၤ, မၤဘူၣ်တဘူၣ်နီၤ, မၤဘူၣ်ဆွဲက့ၤဃိၣ်တဖျၢၣ်နီၤ, ဖးထၣ်ဖနိနီၤ, မၤဘူၣ်ဆွဲက့ၤအခံနီၤ, အဝဲတ့ထီၣ်ဝံၤလံ, မၤဘူၣ်က့ၤဝဲနီၤ. ကဲနီၤ တမုၢ်တကိးသ့ၣ်နီၤ, အဝဲဒၣ် ဒ်သိးလၢယဖိဒိၣ်ခွါနီၤ ခါဆူၣ်ဖိတဂၤနီၤ, အဝဲ အတၢ်မၤဘူၣ်တခါနီၤ, ယဟဲတုၤလၢဖုသီခါအိၣ်လံနီၤ, အဝဲအခါဒီးယကမၤဘူၣ်ဖုသီခါနီၤ, ဒ်သိးလၢ အကစၢ်တကနဲၣ်ထံၣ်ဘၣ်က့ၤနီၤ, ကတုၤလၢအစုပူၤနီၤ, မၤဘူၣ်လီၤဝဲ, အိၣ်ဖဲလံာ်ဒၢပူၤလီၤနီၤ, အိၣ်ဖဲလံာ်ဒၢပူၤအဃိသတးန့ၣ် ယကမၤဘူၣ်ဖုသီခါနီၤ. ขออนุโมทนานะ ในโยมที่มาร่วมทำบุญวันนี้เป็นวันฉลองเจดีย์อะ ก็โยมดาดาเขามีศรัทธามาร่วมทำบุญเป็นปัจจัยอะนะ ก็ขออนุโมทนาสาธุกับญาติโยมที่ร่วมด้วยกัน จงอยู่ ให้ร่างกายแข็งแรง สุขภาพร่างกายแข็งแรง มีความสุข มีความเจริญยิ่งขึ้นไป คิดสิ่งใดก็ขอให้ได้สมดังปรารถนานะ สาธุ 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 สุขี ทีฆายุโก ภวะ อภิวาทนสีลิสสะ นิจจัง วุฑฒาปจายิโน จัตตาโร ธัมมา วัฑฒันติ อายุ วัณโณ สุขัง พลัง เจริญ เจริญ สาธุ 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 พอได้ไหม อะไร ตะกรุด ကဲပိာ်ကွၢ်သညါ လဲၣ်နီၤ လဲၣ်ဒိၣ် အဝဲ ဆွါလံ ဟဲမံတပၢၤလံ ဟဲမံတပၢၤလံ ဟါ မံတကပၢၤလံနီၤ ဝဲချ့ဒီးနီၤ ဒီပုၢ်ဒီဝဲၢ်သ့ၣ်အံၤလဲၣ်န့ၣ်နီၤ အိၣ်လၢဘျီမနၤနီၤ လၢဘျီယဲ လဲၣ်န့ၣ် အဝဲဒၣ်ပာ်ဟၢမ့ၤလီၢ်မးတၢ်လီၢ်န့ၣ် အဝဲ စးထီၣ်မုာ်ဘၣ်လီၤယၤ အဝဲဒၣ် ပှၤကညီထံကီၢ်ဆၢဟဲကတုၤအါထီၣ်မး ဒ်သိးလၢခူလၢဝ့ၢ်ဒ်န့ၣ် ဒီပုၢ်ဝဲၢ်သ့ၣ်နီၤ အဝဲန့ၣ် ဘိၣ်ကၠီနံၤနီၤ အိၣ်တနံၤလီၤနီၤ ဘိၣ်ကၠီနံၤနီၤ လၢခံလၢပျၢၤလံ လီၤပျံၤဒိၣ်မး ပှၤဂၤပှၢ်မၤတဂ့ၤ လ့ၣ်တပၤဃီန့ၣ် ကဲသးနီၤ အဝဲဒၣ်မုၢ်လံၤမုၢ်ပှၢ်နီၤ အသ့ၣ်ဝဲတ့လီၤဘၣ်ယၤ အဝဲဒၣ်တၢ်အီၣ်တၢ်အီဒ်သိးလၢပှၤဟဲခဲကီးနီၤ ဒ်သိးသွဲၣ်လီၤကိးလီၤတၢ်နီၤ အဝဲတဖှဲးနီၤ အဝဲလ့ၣ်ကၠီၣ်ကမၤဘၣ်ဒီး မိၢ်ကတိၤညၣ်ပာ်ထူနီၤ ကမၤဝဲနီၤ အဝဲဒၣ်ဝံၣ်ကလၢ်နီၤ လဲၣ်ဂၤ အဝဲဒၣ်ယတကိးမုၣ် ယ classmate မုၣ်နီၤ အဝဲ ကွၢ်ဖျါန့ၣ်အဝါလီၤ မၤတဘၣ်တကိးသ့ၣ်တၢ်ဂၤ ပီသ့က့ၤတၢ်လီၤပှၢ် လ့ၣ်န့ၣ် အဝဲဒၣ် ကအိၣ်လၢမုၢ်ပှၢ်ကံနီၤနီၤ လၢမုၢ်ပှၢ်ကံတနီၤ လၢမုၢ်နီၤဖိတနီၤနီၤ မ့မ့ၢ်တၢ်ဂၤဒီးမုၣ်နီၢ်ဖိမးဝဲ, နကွၢ်တၢ်လၢယဲၢ်, မုၣ်နီၢ်ဖိခံဂၤလၢ, နကွၢ်လၢယဲၢ်, မ့ၢ်လၢ, မ့မ့ၢ်လၢဂၤန့ၣ် မုၣ်ကနီၤယဲၢ်လီၤနီၤ ကွၢ်အဝဲန့ၣ်, ပှၤကိးဒၣ်ကဲယါအံၤမးနီၤ, ပှၤမ့ၢ်တၢ်ဂၤန့ၣ် ယပျံၤဒိၣ်မး တကိးသ့ၣ်ယမၤဘူးတဘူၣ်ဘၣ်မး, ယဘၣ်သးမ့ၢ်လံန့ၣ် ပီဒီလီၤသးညါခဲအံၤ, မ့ၢ်လံဧါ, အကမ့ၢ်လီၤကမ့ၢ်လီၤတဲဝဲ, မ့ၢ်လံခွဲးလီၤ, ယၤန့ၣ်သ့ၣ်ယလီၤဘဲယဲၢ်မး, ယလီၤဘဲယဲၢ်, ယလီၤဘဲဒီး ယတဲဘၣ်လၢယလီၤဘဲန့ၣ်, ဒီးမ့ၢ်ဝဲ, တတဲနီတဂၤ အဝဲဒၣ် နမ့ၢ်တဲလီၤဘဲန့ၣ် အဘၣ်ဃုာ်န့ၣ်ပဂီၢ်မး ဝဲယဲၢ်, မ့ၢ်န့ၣ်ပမ့ၢ်တဲဘျီန့ၣ်ဝံၤလီၤနီၤ, နတဲတဂၤန့ၣ် ဘၣ်ဆၣ်တ လီၤ, အီလါန့ၣ် အတီၢ်တလီၤဝံၤ, ပှၤနၤသ့ၣ်အဂဲၤဝဲခဲကဲယဲၢ်မး, ဘၣ်ဂဲၤဝဲဒၣ်ဒီဒူၣ်ဒဲးနီၤ ကိးလီၤတၢ်ဖံးတၢ်ညၣ်လၢ, ဝဲကဲဝဲကဲဝဲခဲခဲလီၤ, ဝဲတကိးသ့ၣ်ပဟဲက့ၤလၢပၢ်နီၤ, လၢတၢ်ဖံးနီၤ, တၢ်ဖံးနၤလၢသရၣ်မးတဂၤ, သရၣ် လၢန့ၣ် အံၤ တၢ်အံၤမုၣ်ကနီၤပှၤတဲယကးကီးမးမးဒံးပှၤ, ကးကီးမးအိၣ်လီၤဃီဝံၤလံ, အဖိဒိၣ်မးဒိၣ်ကးကီး, အတဲယကးကီးမးမးန့ၣ်ပှၤ, အဝဲယသရၣ်နီၤ အဝဲဒၣ်ပကတဲနီၤ ဘၣ်တၢ်ဘျုးဖးဒိၣ်နီၤ, အဝဲဒၣ်လၢဟဲထီၣ်မၤစၢၤပတၢ်နီၤ အဝဲသရၣ်, ကိးဝဲဒၣ်သရၣ်ဒၤဝံးပၢ်မးနီၤ နတဲပကိးက့ၤယါနီၤ တၢ်မ့ၢ်အဖိခွါဒုးတၢ်လဲၤကဒါလံနီၤ, နတဲဒီးအဝဲဒၣ်လၢတၢ်အဲၣ်တၢ်ကွံနီၤ ကိးဒံကိးဂၤနီၤ ကတဲယါလၢနီၤ ဒီပုၢ်ဝဲၢ်ခရံာ်မ့ၢ်ဂ့ၤနီၤ, တၢ်ကွံနီၤ အဝဲဒၣ်ခ့ခီယါပၤ လၢပတၢ်သူၣ်အိၣ်သးအိၣ်သးနီၤ တၢ်ဖီၣ်စၢၤမၤစၢၤတနံၤအံၤ သရၣ်ဂၤန့ၣ် ဟဲထီၣ်ယဲနီၤ ဟဲထီၣ်ဖီၣ်စၢၤမၤစၢၤတၢ်နီၤ, သရၣ်ဒၤဝံးပၢ်နီၤဝဲနီၤ, အဝဲဟဲထီၣ်မၤစၢၤပတၢ်ယဲနီၤ ဘၣ်စံးဘျုးဒိၣ်မးနီၤ လၢတၢ်အဲၣ်တၢ်ကွံအဃိနီၤ ပှၤတကိးသ့ၣ်နီၤ, အဝဲ အီၣ်မ့ၤဝံၤတနီၤလံနီၤ, အဝဲဒၣ်လၢ ဖုသီခါတကၢ်နီၤ လၢဝ့ၢ်ပူၤဟဲတုၤတနီၤနီၤ ယိၤနီၤ, လဲၤဃီၤလၢဘၣ်လံနီၤ, ယအိၣ်ဖဲတဂၤခံဂၤနီၤ, အတဲဝဲဟဲတုၤ ဖဲမုၢ်ကီၢ်အံၤနီၤ ဘၣ်လီၤကၠိန့ၣ်ဝဲ, အဝဲ လဲၤဃီၤဒီးဖိဒံဖိသၣ်အီၣ်မ့ၤတနီၤနီၤ, နတဲအဝဲစးထီၣ်ခီၣ်ထံးဒ်လၢမၤဒ်သိးလၢဖီၣ်တၢ်ဖံးတၢ်မၤတၢ်မုၢ်ဆါခါနီၤ, အဝဲဒၣ်အီၣ်မ့ၤအီထံ လၢဂီၤတနံၤမးနီၤ, အဝဲန့ၣ်ဒုး အဝဲန့ၣ်လၢပှဲၤလၢကီၢ်န့ၣ် လၢန့ၣ်ယိၤဒိၣ်န့ၣ်အိၣ်လၢန့ၣ်နီၤ, နတဲဝဲဟဲတုၤခါအံၤမးနီၤ, နတဲတုၤတဒူၣ်ကတုၤဒိၣ်န့ၣ်နီၤ, လၢမုၢ်ဃ့ၢ်လီၤ ပဘၣ်3 နၣ်ရံၣ် လၢန့ၣ် လၢ 2 နၣ်ရံၣ် 3 နၣ်ရံၣ် လၢန့ၣ်တနီၤ လၢန့ၣ်တဖှဲးဂၤဒီးနီၤ တကိးသ့ၣ်နီၤ, အတကၢ်လၢဝ့ၢ်ပူၤဟဲတုၤတနီၤနီၤ, ဟဲကၠီလီၤတၢ်ဒီဒူၣ်ယံာ်လံနီၤ, အဝဲဟဲပာ်လီၤတၢ်နီၤ, အဝဲဒၣ်ဟဲကၠီလၢ တၢ်မၤဘူၣ်နီၤ, တၢ်အီၣ်တၢ်အီဧါ မ့ၢ်မတၤမ့ၢ်လဲၤသ့ၣ်ညါယဲၢ်ဘၣ်နီၤ, အိၣ်ရၣ်အံၤနီၤ, အဝဲဟဲကၠီဝဲ လၢ တဲ လၢဝ့ၢ်ပူၤနီၤ, တၢ်လိၣ်ကန့ၢ်လၢ ကဖဲၣ် မးဒီး ဟဲလီၤတၢ်ဒိၣ် လၢအဝဲဒိၣ်န့ၣ်မ့ၢ်ဂီၤန့ၣ် ဟဲလၢ ขอนแก่น နီၤ, ဟဲကျီၢ်ကျဲမး, ဒီဒူၣ်လံ ကအိၣ်တဖှဲးဒံးမး တကၢ်လၢအဒိၣ်အဒိၣ်ကတၢၢ်တဂၤကဟဲဝဲ အဝဲဒီပုၢ်ဝဲၢ်သ့ၣ်နီၤ, ဒါလီၤဘၣ်စၢၤလၢပှၤကဆ့ၣ်နီၤအဂီၢ်နီၤ, ဘၣ်ဒါယါလီၤ မၤဒ်အဂၤမၤသ့ဝဲနီၤ, ဒီးလၢအဝဲဒၣ်ကတဲာ်ကတီၤပာ်ခံပၤလၢာ်နီၤ, ခံပၤလၢလဲၣ်တပၤယဲ, ကတီၤကတီၤက့ၤလဲၣ်တပၤ, လဲၤဂီၤလီၢ်ခံပၤန့ၣ်နီၤ, ကတီၤဂီၤနၤသ့ၣ်လၢထးဒိၣ်န့ၣ် ကတီၤဝံၤထီၣ်လၢာ်လံနီၤ, အိၣ်က့ၤလၢဂီၤန့ၣ်ဒုး ကဘၣ်ကတီၤဝဲသီခါဆိလီၢ်တခါ, အဝဲ စးထီၣ်လိၣ်န့ၣ်တဘူးကီၢ်ဘၣ် နကွၢ်ယတဖးယံာ်ညါ ထီၣ်ဘးလူၢ်တၢ်လူၤလၢနပၤန့ၣ်ညါ, အဝဲ လၢဂီၤတနံၤ ပှၤလၢန့ၣ် အဝဲဒၣ် အိၣ်တကံကစၢ်မးနီၤ အိၣ်ပတချုးဘၣ်နီၤ ဘၣ်ဂဲၤဝဲ ဘၣ်ကွၢ်ဖးယံာ်လၢန့ၣ်နီၤ, နသ့ၣ်ယိၤဒုးဟဲတုၤခံဖှဲးလံနီၤ ခံဖှဲးသၢဖှဲးလံ, အဝဲကအိၣ်ဒံးတဖှဲးဒံးနီၤ တုၤဒံးဘၣ်, လၢမၤတၢ်အဝဲဒၣ်အတကၢ်ဒိၣ်ကတၢၢ်တဖှဲးနီၤ, အဒိ အသ့ၣ်ဝဲ ဟဲတုၤနီၤ လီၤဘဲမ့ၢ်လီၤဘဲအီထံ, နသ့ၣ်အသ့ၣ်ကစၢ်ဝဲမၤအီၣ်ဝဲလီၤမး, ယိၤန့ၣ်, ဒ်သိးလၢဟဲအသ့ၣ်ကတိၤအီၣ် အါမ့ၢ်အသ့ၣ်အီၣ်ဝဲ ကိးကံတၢ်ဃါဒိၣ်န့ၣ်နီၤ လၢပအံၤ, အသ့ၣ်ကစၢ်တိၤအီၣ်ဝဲလီၤနီၤ လၢအီၣ်ဝဲဝံၣ်န့ၣ်မၤအီၣ်ဝဲနီၤ မ့မ့ၢ်လၢဝဲဒၣ်ပဖှဲးစံဒုး အဝဲဒၣ်ကအိၣ်လၢန့ၣ်န့ၣ်, ဖးန့ၢ်ဖးပှၢ်လဲၤလဲၤလီၤတဒိၣ်န့ၣ်, ပှၤတကိးသ့ၣ်နီၤ, အဝဲအံၤဘျီနီၤ, ပှၤကုၢ်ဂၤဘျီနီၤအံၤနီၤ, အိၣ်လၢ ခဲကိးဒီးကတူၢ်လိာ်ခီၣ်ဆၢနီၤ ဒီပုၢ်ဒီဝဲၢ်တမုၢ်တကိးနီၤ, ဒ်သိးလၢဟဲထံကီၢ်ဆၢနီၤ, အကန့ၢ်အီၣ်ဘၣ်ဝဲလၢဘျီနီၤ, အဝဲပကုၢ်ဘျီ ကုၢ်လၢဘျီ နသ့ၣ်ဘျီအိၣ်ဒီဒူၣ်ဒံးနီၤ လၢထးန့ၣ် အဝဲဒၣ်န့ၣ် လၢထးလိၣ်န့ၣ်နီၤ, ပှၤဟၢပၠးဖဲန့ၣ်တဟၢနီၤ, အဝဲဒၣ်ဟၢပၠးတဟၢ လၢပကုၢ်ပၠးတနီၤလံ, အဝဲဒ်သိးလၢ ဒီပုၢ်ဒီဝဲၢ်ဒီးမ့ၢ်ဟဲဒီးကန့ၢ်အီၣ်ဘၣ်ယဲၢ်မးနီၤ တၢ်အခါအံၤ ဘၣ်လၢဘျီခါဒီး ဘၣ်ကုၢ်လၢဘျီယဲၢ်လီၤနီၤ, လဲၤပုၢ်လဲၤဝဲၢ်သ့ၣ်ညါ လၢတမုၢ်တကိး ပတဲအီၣ်မၤဒၣ် တနံၤညါဒီနံၤညါနီၤ တဲဘၣ်လၢတၢ်တနီၤလၢဖီဒုးဖီ ဒီးပှၤတမှံၤဒီးဟဲတနီၤနီၤ လၢထံဂုၤကီၢ်ဆၢဒီးဖီဒုးအီၣ်တၢ်တနီၤ မ့မ့ၢ်လၢဂီၤန့ၣ်ဒုး ဘၣ်ဒီး ပှၤညီတုၤကလၢယဲၢ်လီၤလၢဂီၤန့ၣ်ဒုး အဝဲဒၣ်တမီၢ်ဝဲ 8 နၣ်ရံၣ်ဆၢကတီၢ်ဒုး ဆိကမိၣ်ဒုးလၢဂီၤန့ၣ်ကတုၤလီၤမး အဝဲဒၣ် ဒီပုၢ်ဒီဝဲၢ်ဖဲအိၣ်ဘူးအိၣ်ဘူးဒူၣ်နီၤ လၢကစၢၢ်အိၣ်ဒီဒူၣ်နီၤ ကဟဲလီၤအိၣ်ဒီဒူၣ် အဝဲလၢန့ၣ်ပချီတနီၤလၢနီၤ နတဲလၢ အဝဲ စးထီၣ်လိၤလီၤဝဲ လဲၤလဲၤယဲၢ်တနီၤ မ့ၢ်ကွၢ်ယဟဲထီၣ်ကျၢၤ ယအိၣ်လၢလၢ်တီၤ မ့ၢ်ဝဲ ဘၣ်လဲၣ် အဒီး အအိၣ်လီၤအိၣ်လီၤကီၢ်ချၢန့ၣ် အိၣ်လီၤအိၣ်လီၤ ဖိသၣ်ခွါကွၢ်က့ၤအိၣ်လီၤ ဒိၣ်အမုၣ်ကနီၤနီၤ ဆၣ်တဖျၢၣ် မုၣ်နီၤမဲာ်ခံလဲၣ်ဆၣ်တဖျၢၣ် အမုၣ်နီၤကဲကဲလီၤနီၤ မ့မ့ၢ်လၢဂၤဒီး အဝဲဒုး ကတဲလီၤနီၤ အဝဲ master လီၤမးနီၤ အဝဲဒၣ် master လီၤနီၤ သီဆဲဘှဲလီၤနီၤ အဝဲမုၣ်ကနီၤဖိကဲကဲဒီး မ့မ့ၢ်မုၢ်ကီၢ်ဂၤက့ၤဂၤဒုးမၤက့ၤ ပှၤဒ့ဝဲဒ်အိၣ်လံပှၢ် အံၤလဲၣ်န့ၣ် အံၤမုၣ်ကနီၤဖိယဲၢ်လီၤနီၤ မုၣ်ကနီၤဖိ ဒီးလၢ မၤဝဲခံခါမးနီၤ ဘၣ်လူလီၤကၠီဒုး အဝဲန့ၣ်လၢန့ၣ် မုၣ်ကနီၤဖိလၢန့ၣ် ဆၢထၢၣ်လၢန့ၣ်ခံဂၤနီၤ အဝဲယဒိၣ်ဒါနီၤ လၢအဝဲဂၤယဖိဒိၣ်မုၣ်နီၤ ခိၣ်ဖျီၣ်သူသူဂၤန့ၣ်နီၤ အဝဲစးလးမုၣ်မးအဝဲန့ၣ် အဝဲဒၣ်ကတဲလၢအဝဲ အိၣ်ခီၣ်နၤအစးလးမုၣ်မးနီၤ အဝဲန့ၣ်ကနၤလီၤ ပှၤကိးမံၤလဲၣ်ဖိဒိၣ် အိၣ်ခီၣ်နၤန့ၣ် အဆါနၢ်မံၤလဲၣ် တနီၣ်ကလဲၣ် မ့ၢ်ဧါ တမ့ၢ်ဧါ ဝဲ ဖဲလဲၣ်ဂၤလဲၣ်တဲ ဟါ နီၢ်ဃဲမ့ၢ်ဧါ နီၢ်ဃဲဧါ နီၢ်ဃဲဒီး အိၣ်ခီၣ်နၤစးလးမုၣ်မးနဂၤ ယကညီမုၣ်ဖိဃံလၤန့ၣ် အဝဲန့ၣ် ဖိသၣ်ဖိလၢမ့ၢ်န့ၢ်ခံမး အတဲဒိၣ်ဒါတဂၤန့ၣ်သ့ၣ်ညါလံ ဖိဒိၣ်ဒါ ဒိၣ်ဒါမ့ၢ်ဖိဒိၣ်ဒါဂီၢ် မုၣ်ခုၣ်ဧါ ဖဲလဲၣ်ဂၤလဲၣ်အံၤန့ၣ် အသူသူ ယထံၣ်မဲာ်သၣ်ယကယၤဘၣ်မး သ့ၣ်ညါမ့ၢ်ဖိသၣ်ဒိၣ်လၢခံမး လၢလဲၣ်ဂၤမးမတဂၤလီၤအံၤ ကွၢ်လၢယၤ ကွၢ်လၢ ဘၣ်ဃးဖိသၣ်ခွါလၢကီၢ်ချၢကွၢ်နၤက့ၤအိၣ်ဂၤယၤသ့ၣ်ညါ နီၢ်ဘံအီၤ မ့ၢ်အီၤဝဲ နီၢ်ဘံအီၤ အဝဲဒၣ်ယကၠီၣ်မူအဖိမုၣ်ဒီးတနီၢ်ကွၢ်မဲာ်သၣ်နီၤ အဝဲလၢတပၤဃီန့ၣ် ဒီပုၢ်ဒီဝဲၢ်နီၤ ဆီဒံၣ်ချီနီၤ ချီပာ်ဆီဒံၣ် နသ့ၣ် တီညါမၤသးလီၤဟိထီၣ်ပာ်က့ၤခိၣ်အါလၢန့ၣ်ပာ်နီၤ ဒိၣ်မုၢ်ပှၢ်လၢမဲၢ်လးမူကျိနီၤ အဝဲနီၤ ဟဲထီၣ်မၤစၢၤဒၣ်ယဲနီၤ အဝဲတၢ်ဘူၣ်ခါနီၤ လၢဂီၤဒုးပာ်ကၠီၣ် တၢ်လိၣ်ကၠီၣ်ညၣ် ညၣ်ကၠီၣ် လၢဂၤန့ၣ် အထီၣ်ဖံးဝါရီၣ်သီမး လၢန့ၣ် အဝဲဒၣ်န့ၣ် အဝဲဒၣ်ကတဲမဲၢ်ခူအီၤနီၤ မဲၢ်ခူအီၤ မ့မ့ၢ်လၢဂၤယိၤမုၢ်ပှၢ်မး အဝဲဟဲလၢမၢ်ဖဲလဲၣ်တီၤ ခီကဲန့ၣ် ဟဲလၢခီကဲန့ၣ် မ့ၢ်ဧါ ကမဲဖဲလၢ ဖဲကမ်ဖဲနီၤ အဝဲအကဲ ပဖုသီခါတကၢ်မးနီၤ အိၣ်လၢကမ်ဖဲနီၤ เพราะว่าช่องผมนี่เน้นภาษาพื้นบ้านครับ လၢတၢ်ဂၤမုၣ်ကနီၤပှၢ်မးဝဲနီၤ ပှၤဒိၣ်ပှၢ်ဆံးလီၤတၢ်ဂၤ မ့ၢ်လၢဒုးမုၣ်ကနီၤပှၢ်ကဲကဲဝဲန့ၣ် လီၤအဲၣ်ဝါ အဝဲကိးလီၤအဲၣ်ဝါဝဲမံၤမုၢ်မးနီၤ အဝဲနီၤ နသ့ၣ်န့ၣ် အဝဲဒၣ် တၢ်ဂၤဒုး လီၤလၢယနီၤမးနီၤ မ့ၢ်လၢဒိၣ်မုၢ်ပှၢ်ဒုးဝဲ မ့ၢ်လၢမူကျိမး နဲဒၣ်နမံၤဧါ လၢဂၤအမံၤလီၤအဲၣ်ဝါနဲမး လီၤအဲၣ်ဒိၣ်ယၤဒၣ် နီၤလၢ မုၢ်တကိးတဲနီၤ တနံၤညါဃီဒီး ဟဲထီၣ်မၤဘၣ်ဂီၤဖိးဒ့တၢ်လၢဖၠၣ်နီၤ ဒီးဖီတ့ၢ်အီၤနီၤ နာ်က့သ့ၣ်တနၤအံၤ ကဘၣ်တ့တၢ်ဒီနၤကျၢၤဒံး ဆိကမိၣ်န့ၣ်နီၤ စးထီၣ်လၢတၢ်အီၣ်တၢ်အီကဘၣ်ကတီၤဘၣ်ယဲဒၣ် နာ်သ့ၣ်ကန့ၢ်မံၤအကဲမး ကစးထီၣ်ဟိးထီၣ်က့ၤလၢ တကွၢ်မုာ် 3 နၣ်ရံၣ်နီၤ 3 နၣ်ရံၣ်ဘၣ်က့ၤထၢၣ်တ့တၢ်နီၤ ဒီးသီခါန့ၣ် ဆိကမိၣ် 100 နီၤ 100 ဘၣ်ဒီးဟဲတလၢာ်လၢၤဘၣ် အဝဲဟဲကတုၤဖဲ 40 လၢၤဘၣ်ဒီးနီၤ အိၣ်လၢ အတၢ်လဲၤတၢ်က့ၤအိၣ်ယဲနီၤ သီခါနာ်က့သ့ၣ်နီၤ ဘၣ်ဆၣ်သနာ်က့ဒီး အဝဲဒၣ် လၢတဟါညါအဂီၢ်ဒီး ယကမၤကတၢၢ်ယဝံဒုတကုာ်ဖဲလီၤနီၤ ဒီပုၢ်ဝဲၢ်ကိးဒံကိးဂၤနီၤ လၢကွၢ်ယတၢ်မူခဲမ့ၢ်လီၤ အဲၣ်ကိးဒံကိးဂၤနီၤ မ်ကအိၣ်မုာ်ဆိးပၢၤလၢဟံၣ်ဖိဃီဖိကိးဒံကိးဂၤနီၤဒီး အဝဲဒၣ် December လါဘ့ၣ်န့ၣ် မ်ယွၤအလၤကပီၤကလီၤဘၣ်ဒီးပုၢ်ဝဲၢ်ကိးဒံကိးဂၤအလိၤန့ၣ် အဝဲန့ၣ်မ့ၢ်တခါစံးဘျုးဒီပုၢ်ဝဲၢ်လၢယသးဒိၣ်ညါစ့ၢ်ကီးန့ၣ်လီၤ. Bye bye.